ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလီၤတၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤမံၤ တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတဆံးတက့ၢ် ဘၣ်ဃးဒီးအဝဲန့ၣ် ကမျၢၢ်လၢတအဲၣ်ဒိးပာ်ဖျါအမံၤဘၣ်တဂၤ ဆှၢထီၣ်န့ၢ်ယၤတၢ်ဂ့ၢ်တၢ်ကျိၤတခါဒ်အံၤ, အဝဲဘၣ်ဃးဒီး သုးက့လွံၢ်ပီချိဟီၣ်ကဝီၤ အဝဲ ပဒိၣ်တဂၤ အဝဲတကိးပယၤအမံၤဘၣ်, ပဒိၣ်တဂၤန့ၣ် လဲၤထီၣ်အိၣ်ဖှိၣ်လၢလီၢ်ခုၣ်သး, လီၢ်ခုၣ်သးဃီဒီး ကမ့ၢ်လီၢ်ခုၣ်သးဖဲလဲၣ်ဃီဒီး ပတသ့ၣ်ညါဘၣ်, ထဲဒၣ်တမံၤလၢလဲၤထီၣ်အိၣ်ဖှိၣ်လၢလီၢ်ခုၣ်သး, ဒီးဟဲက့ၤလီၤဖဲ ပီချိဟီၣ်ကဝီၤ ဖီတီၢ်သဝီ, ဒီးကိးတၢ်အိၣ်ဖှိၣ်, ကိးတၢ်အိၣ်ဖှိၣ်, ဒီးတၢ်ဆၢကတီၢ်ဃီန့ၣ် ဖဲ 24 သီ မုၢ် 3 နံၤ ဂီၤခီ 9 နၣ်ရံၣ်, တၢ်လီၢ်ဃီန့ၣ်ဖဲ သုးရ့ၣ် 12 ဟီၣ်ကဝီၤ ကစၢၢ်ဒိၣ်ကီၢ်ဆၣ် ဖီတီၢ်သဝီ, တၢ်ဂ့ၢ်ခိၣ်တီလၢအဝဲကိးတၢ်အိၣ်ဖှိၣ်ဃီန့ၣ်မ့ၢ်ဒ်အံၤ, လဲၤထီၣ်အိၣ်ဖှိၣ်လၢလီၢ်ခုၣ်သးန့ၣ် ဟဲက့ၤလီၤအိၣ်ဖှိၣ်တဲဝဲဒ်အံၤ, တၢ်ဆၢကတီၢ်ခဲခဲအံၤန့ၣ် NCA န့ၣ်တအိၣ်လၢၤဘၣ်တဲဝဲဒၣ်, NCA န့ၣ်ဟးဂီၤလံ, NCA န့ၣ်တအိၣ်လၢၤဘၣ်, ခဲခဲအံၤန့ၣ် သုးမုၢ်ဒိၣ်ကီၢ်ဖုဒဲးန့ၣ် ကဘၣ်ကဲထီၣ်က့ၤဒၣ် သုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်တဖုဃီလီၤ တဲဝဲဒၣ်, တၢ်အိၣ်ဖှိၣ်အခိၣ်တီ တၢ်အိၣ်ဖှိၣ်အ တၢ်ဂ့ၢ်မိၢ်ပှၢ်အခိၣ်တီန့ၣ်မ့ၢ်ဒ်န့ၣ် လၢတၢ်ဂ့ၢ်တခါဝဲအံၤအဖီခိၣ်ခီန့ၣ် ကမျၢၢ်တနီၤနီၤဃီန့ၣ် နၢ်တပၢၢ်ဘၣ်, ကမျၢၢ်တနီၤနီၤဃီန့ၣ် တသ့ၣ်ညါဘၣ်, မ့ၢ် ကီၢ်သူလ့ၤသုးမုၢ်ဒိၣ်န့ၣ် ကဲထီၣ်က့ၤတဖုဃီန့ၣ် မ့ၢ်အလီၤတံၢ်ဧါ မ့ၢ်အနီၢ်ကီၢ်ဧါ, အဝဲသ့ၣ်အိၣ်ဒီး တသ့ၣ်ညါဘၣ်, လၢတၢ်တသ့ၣ်ညါဘၣ်အဃိန့ၣ် အဲၣ်ဒိးသ့ၣ်ညါဝဲလီၤတံၢ်လီၤဆဲး, ဒီးမ့မ့ၢ်လၢယနီၢ်ကစၢ်ဒၣ်ယဲဒုးအလီၤတံၢ်လီၤဆဲး မ့ၢ်ထဲလဲၣ်တမ့ၢ်ထဲလဲၣ် လီၤတံၢ်ထဲလဲၣ်တလီၤတံၢ်ထဲလဲၣ်ခီဒ်န့ၣ် ယကတဲပၠးအဝဲသ့ၣ်လၢအဂ့ၢ်အကျိၤခီဒီး ယတဲပၠးအဝဲသ့ၣ်လီၤတံၢ်လီၤဆဲးတဘၣ်ဘၣ်. နာ်က့ခီန့ၣ် ထဲတမံၤလၢ ယသးအိၣ်ပဲာ်ထံနီၤဖးလၢယနီၢ်ကစၢ်ဒၣ်ယဲတဂၤအတၢ်နၢ်ပၢၢ်ဖီခိၣ် ယသးအိၣ်ပဲာ်ထံနီၤဖးအီၤဒ်အံၤ လၢအဝဲသ့ၣ်တဲလၢပဒိၣ်တဂၤအတၢ်တဲဘၣ်ဃးလၢလဲၤထီၣ်အိၣ်ဖှိၣ်လၢလီၢ်ခုၣ်သးန့ၣ်ခီဒီး မ့ၢ်လီၢ်ခုၣ်သးဖဲလဲၣ်တတီၤလဲၣ်, လီၢ်ခုၣ်သးလၢ လီၢ်ခုၣ်သးအခိၣ်အနၢ်လၢအမ့ၢ်ဝဲဒၣ်ဖုမိၢ်ထူစ့ဖိဒီးဖုကွဲၤထူဝ့ အတၢ်တီခိၣ်ရိၣ်မဲအလီၢ်ခုၣ်သးခီဧါ, မ့တမ့ၢ်ဘၣ်ခီဒီးဘၣ်ဃးလၢ ဖုသုးခိၣ်ကျၢၢ်ကၠီနံၤဒီးဖုသုးခိၣ်ကျၢၢ်ဘီကၠီဟဲအလီၢ်ခုၣ်သးခီဧါ, မ့ၢ်ဖဲလဲၣ်တခါဂ့ၤ ဖဲလဲၣ်တခါဂ့ၤခီဒီး မ့မ့ၢ်လၢဖုမိၢ်ထူဒီးဖုကွဲၤထူဝ့အလီၢ်ခုၣ်သးခီဒီး ပဆၢဒီးပထံၣ်ဘၣ် ပဆၢထံၣ်ဘၣ်လၢကထၢဒီးလံာ်ရၤလီၤဝဲ လၢ NCA န့ၣ်တအိၣ်လၢၤဘၣ်, NCA န့ၣ်ဟးဂီၤလံ, NCA န့ၣ် ပတူၢ်လိာ်တသ့ဘၣ်. ကညီဖီၣ်စုကဝဲၤလၢအလီၤဖးကီၢ်ဖုဒဲးန့ၣ် ကဘၣ်ကဲထီၣ်က့ၤသုးမုၢ်ဒိၣ်တဖုဃီဒီး ကဘၣ်နုာ်လီၤမၤဝဲဒၣ် ကီၢ်သူလ့ၤသုးမုၢ်ဒိၣ်အတၢ်ဖံးတၢ်မၤဃူဃူလီၤန့ၣ် ပဆၢလၢကထၢဒီးလံာ်ဒီးရၤလီၤ ဒုးသ့ၣ်ညါဘၣ်ထံဖိကီၢ်ဖိ ကမျၢၢ်ကီၢ်ပူၤကီၢ်ချၢခဲလၢာ် ပလိၣ်ဘၣ်, ပဆၢထံၣ်ဘၣ်. မ့တမ့ၢ်ဘၣ်ခီ ပဆၢထံၣ်ဘၣ်လၢသုးခိၣ်ကျၢၢ်ကၠီနံၤ မ့တမ့ၢ်သုးခိၣ်ကျၢၢ်ဘီကၠီဟဲ ကထၢထီၣ်လံာ် ဒီးကစဲးလီၤမံၤခံဂၤလီၤ လၢ NCA န့ၣ် ဟးဂီၤလံ, NCA န့ၣ် တအိၣ်လၢၤဘၣ်, NCA န့ၣ် ပတူၢ်လိာ်တသ့ဘၣ်. သုးမုၢ်ဒိၣ် ကညီဖီၣ်စုကဝဲၤလီၤဖးကီၢ်ဖုဒဲး ကဘၣ်ဟဲက့ၤကဲထီၣ်က့ၤကီၢ်သူလ့ၤသုးမုၢ်ဒိၣ်တဖုဃီလီၤဒီး ကဘၣ်နုာ်လီၤမၤဝဲဒၣ်ကီၢ်သူလ့ၤသုးမုၢ်ဒိၣ်အတၢ်ဖံးတၢ်မၤဃူဃူလီၤန့ၣ် ပဆၢလၢ ထၢထီၣ်လံာ်ဒီးရၤလီၤဝဲဒ်သိး ကမျၢၢ်ကီၢ်ပူၤကီၢ်ချၢခဲလၢာ် ကသ့ၣ်ညါထွဲဘၣ်ဝဲဒီး အတၢ်ကမၢကမၣ်သုတအိၣ်လၢၤတဂ့ၤန့ၣ် ပဆၢထံၣ်ဘၣ်လၢဖုမိၢ်ထူဒီးဖုကွဲၤထူဝ့ထၢထီၣ်လံာ် စဲးလီၤမံၤခံဂၤလီၤ. ဖုသုးခိၣ်ကျၢၢ်ကၠီနံၤဒီးဖုသုးခိၣ်ကျၢၢ်ဘီကၠီဟဲထၢထီၣ်လံာ်ဒီး စဲးလီၤမံၤခံဂၤလီၤ. အန့ၣ်မးဒီး မ့ၢ်ဘၣ်ပနာ်ပကနာ် မ့တမ့ၢ်ယါန့ၣ်ဘၣ်ဃးအိၣ်ဒၣ်ထဲတဲထးခိၣ်လီၤဒီး NCA ဟးဂီၤလံဒီး တၢ်အမိၢ်လံၤမိၢ်ပှၢ်တဖျါထီၣ်နီတမံၤမံၤဘၣ်ဃီဒီး ပနာ်အီၤနာ်က့အမျးကယၤတပှဲၤဘၣ်. ပတဲဝဲမးလၢပနာ်အီၤတသ့ဒံးဘၣ်. လၢတၢ်ဂ့ၢ်အဝဲန့ၣ်အဃိန့ၣ် ယအဲၣ်ဒိးပဲာ်ထံနီၤဖးအီၤဒ်အံၤ, လၢပဒိၣ်တဂၤအတၢ်ဟဲက့ၤလီၤအိၣ်ဖှိၣ် အတၢ်ဂ့ၢ်တၢ်ကျိၤခီန့ၣ် ယတနၢ်ပၢၢ်ထွဲခဲလၢာ်ဘၣ်. နာ်က့ဒီး ဒ်သိးဒီးကမျၢၢ်ထံဖိကီၢ်ဖိ ကအိၣ်ဒီးတၢ်ပလီၢ်သူၣ်ပလီၢ်သးန့ၣ် ယအဲၣ်ဒိးပဲာ်ထံနီၤဖးအီၤဒ် ကဒီးဖဲဒၣ် သုးခိၣ်ကျၢၢ်နၢၤဒါမြ ဘၣ်တၢ်ထုးထီၣ်ကွံာ်လၢမူဒါပူၤအဆၢကတီၢ်ဒီး ဟူးဂဲၤဖံးမၤတၢ်တသ့လၢၤဘၣ်အဆၢကတီၢ်, ဒ်သိးဒီးဟူးဂဲၤဖံးမၤတၢ်ကသ့အဂီၢ်န့ၣ် အဝဲဒၣ်က့ၤသူၣ်ထီၣ်ဝဲကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army ဒ်သိးဒီးတၢ်နီၣ်တၢ်ဘျး တၢ်ဘံဘူကၠီၤဃာ် တၢ်မၤတံာ်တာ်အီၤသုတသ့သုတပၢလၢၤတဂ့ၤ, ဒီးကမၤဘၣ်က့ၤဒၣ်ဝဲဒၣ်လၢအနီၢ်ကစၢ်ဒၣ်ဝဲအတၢ်ဖံးတၢ်မၤအါယၤဘါယၤ ဒုးဆၢတြီဆၢဒုၣ်ဒါကသ့ဒၣ်ဝဲ တၢ်မၤဘံဘူအီၤ တၢ်မၤတံာ်တာ်အီၤသုတအိၣ်လၢၤတဂ့ၤန့ၣ် အဝဲဒၣ်က့ၤသူၣ်ထီၣ်က့ၤဝဲဒၣ်ကီၢ်သူလ့ၤသုးမုၢ်ဒိၣ် လၢတၢ်န့ၣ်အဃိန့ၣ်န့ၣ် မ့ၢ်အီၤလၢသုးမီၤစိရိၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ အိၣ်ဒီးတၢ်ပျံၤတၢ်ဖုး, ဃုာ်ဒီး KNU NCA အခိၣ်အနၢ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ အိၣ်ဒီးတၢ်ပျံၤတၢ်ဖုး, ဘၣ်မနုၤဃိလၢအဝဲသ့ၣ်ဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဘၣ်အိၣ်ဒီးတၢ်ပျံၤတၢ်ဖုးလဲၣ်န့ၣ် ကမျၢၢ်သၢပူန့ၣ်အဆၢထၢၣ်, ကမျၢၢ်သၢပူ ခံပူန့ၣ် ဆၢထၢၣ်ဃုာ်ဒီးသုးခိၣ်နၢၤဒါမြ လၢတၢ်ဆီၣ်ထွဲမ့ၢ်ဂ့ၤ, လၢတၢ်နုာ်လီၤဖီၣ်ထီၣ်တၢ်စုကဝဲၤမ့ၢ်ဂ့ၤန့ၣ် ဆၢထၢၣ်ဃုာ်ဒီးသုးခိၣ်နၢၤဒါမြ, လၢအိၣ်ဒံးတပူဃီန့ၣ် အိၣ်ဒံးလၢတၢ်ဒိ တၢ်အိၣ်ခိးကွၢ်ဟုၣ်တၢ်ဒီးတၢ်အိၣ်ခိးဒိကနၣ်တၢ်အဖၢမုၢ်အဆၢကတီၢ် ထဲန့ၣ်မးန့ၣ် ကမျၢၢ်န့ၣ် အိၣ်ဒံးလၢအဝဲသ့ၣ်အိၣ်န့ၣ် တပူန့ၣ် မ့ၢ်ဘၣ်တဲန့ၣ် အိၣ်ဒံးလၢအဒူၣ်ဖိထၢဖိအဆွေအမျိုးဒီး တပူန့ၣ်အိၣ်လၢတၢ်ခိးကွၢ်ဟုၣ်တၢ်အဆၢကတီၢ်, ထဲအိၣ်ဒံးတပူန့ၣ် မ့ၢ်အလဲၣ်ဒီး NCA အခိၣ်အနၢ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢကဟဲက့ၤပာ်ဖှိၣ်မၤသကိးက့ၤတၢ်ဒီးသုးခိၣ်နၢၤဒါမြခဲလၢာ်အဃိန့ၣ်န့ၣ် အဝဲသ့ၣ် ဘၣ်သ့ၣ်သ့ၣ်ယတၢ်ပဲာ်ထံနီၤဖး ကထၢဒီးဝဲတၢ်ကူၣ်တရံးတခါခါ အန့ၣ်န့ၣ် ထံဖိကီၢ်ဖိဒီးကမျၢၢ် ကီၢ်ပူၤကီၢ်ချၢကြၢးပာ်သူၣ်ပာ်သး တကးဘၣ်န့ၣ် ဃုာ်ဒီးပှၤလၢအဟူးဂဲၤဖဲဟီၣ်ကဝီၤဖဲန့ၣ်သ့ၣ်တဖၣ် ကြၢးပာ်သူၣ်ပာ်သး, ဘၣ်မနုၤလဲၣ်န့ၣ် တၢ်အိၣ်သးတခါအံၤ အခီၣ်ထံးခီၣ်ဘိကးထီၣ်အသး အကံၢ်အလဲမၤသးဒ်လဲၣ်န့ၣ် တသ့ဖဲအသ့ ပသ့ၣ်ညါထွဲတဆံးတက့ၢ်. ပှၤမၤဝဲလၢအဆူၣ်မ့ၢ်တန့ၢ်ဘၣ်န့ၣ် ပှၤကမၤလၢအစှၤလီၤ. ပှၤဖီၣ်ဝဲလၢအစှၤမ့ၢ်တန့ၢ်ဘၣ် ပှၤကဖီၣ်ဝဲလၢအဆှီလီၤ. ကမၤသးဒ်သိးဒီး ပှၤဘှဲၣ်လီၤန့ၣ်ဆီဆၣ်ဒီး ပှၤဘှဲၣ်လီၤဆီဆၣ်တဂၤန့ၣ် ကခိးကွၢ်ဝဲဒၣ် ဖဲလဲၣ်တဘ့ၣ်အရ့ဒိၣ်လဲၣ် ဖဲလဲၣ်တဘ့ၣ်အရ့ဒိၣ်လဲၣ်ဒီး ပှၤလၢအဘှဲၣ်လီၤဆီဆၣ်တဂၤန့ၣ် ကခိးတယီၢ်က့ၤဝဲဒၣ် ဘ့ၣ်ဝံၤဘ့ၣ် ဘ့ၣ်ဝံၤဘ့ၣ် ကယီကယီန့ၣ် ကြၢးလၢကမျၢၢ် ဖဲဟီၣ်ကဝီၤဖဲန့ၣ် တကးဘၣ်ဒီးကမျၢၢ် လၢသုးက့တဘ့ၣ်ဘၣ်တဘ့ၣ် ကြၢးအိၣ်ဒီးတၢ်ပလီၢ်သူၣ်ပလီၢ်သး အန့ၣ်မ့ၢ်ယတၢ်ပဲာ်ထံနီၤဖးဒၢတခါ တၢ်ခံခါတခါခီန့ၣ် တဲဝဲဘၣ်ဃးဒီးထီၣ်ဝဲဒီးဖုသုးခိၣ်ကျၢၢ်ဘီကၠီဟဲအမံၤ အဝဲယတဲလီၤတၢ်မ့ၢ်ဝံၤ အလီၢ်ခံန့ၣ် ယကက့ၤပာ်လီၤဒီး video clip တစဲးဖိ, ဒီးအကလုၢ်ဒ်သိးတရှဲဘၣ် သိးတဒိၣ်ဘၣ်နာ်က့ နမ့ၢ်ကနၣ်အထံထံန့ၣ် အဝဲနကနၣ်အီၤနနၢ်ပၢၢ်လီၤ. တဲဝဲဒၣ်ပသရၣ်မဲခိၣ်ကျၢၢ်ခံနာ်က့န့ၣ် ထီထီၣ်ဝဲဒၣ်ကီၢ်သူလ့ၤ အမ့ၢ်အတစ့လံ တၢ်တခါဝဲန့ၣ်နာ်က့န့ၣ် ယအဲၣ်ဒိးပဲာ်ထံနီၤဖးအီၤတစဲးဖိ, နာ်က့အနီၢ်ကီၢ်န့ၣ် ဖုဘီန့ၣ် ယတဘၣ်သးပဲာ်ထံနီၤဖးအီၤဘၣ်, ယတဘၣ်သးထီၣ်အမံၤဒၣ်လဲာ်ဘၣ်. ဘၣ်မနုၤအဃိလဲၣ်န့ၣ် ယယူးယီၣ်ပာ်ကဲဘၣ်အီၤ, ယအဲၣ်ဘၣ်အီၤ. နာ်က့အလီၢ်အိၣ်လၢဘၣ်ပဲာ်ထံနီၤဖးန့ၣ် ဘၣ်ပဲာ်ထံနီၤဖးလီၤ. တၢ်အိၣ်သးဟီမၤသးဒ်သိးလီၤပဲာ်ထံနီၤဖး တၢ်ပဲာ်ထံနီၤဖးခံခါတခါန့ၣ် ယသးအိၣ်ပဲာ်ထံနီၤဖးအီၤဒ် ခီဖျိလၢမ့ၢ်အီၤလဲၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ, အိၣ်ဒီးတၢ်ပျံၤတၢ်ဖုး, NCA ခိၣ်နၢ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ အိၣ်ဒီးတၢ်ပျံၤတၢ်ဖုး, လၢဘၣ်ယိၣ်ဝဲဒၣ်ကမျၢၢ်ခဲလၢာ်န့ၣ် ကဟဲက့ၤပာ်ဖှိၣ်က့ၤသးဒီးသုးခိၣ်နၢၤဒါမြခဲလၢာ်, ထဲဝဲအံၤန့ၣ်မးန့ၣ် ခံပူန့ၣ် ဟဲက့ၤပာ်ဖှိၣ်သးဒီးသုးခိၣ်နၢၤဒါမြလဲၣ်လံ, အိၣ်တ့ၢ်ဒၣ်တပူန့ၣ် ဘၣ်ယိၣ်ဝဲဒၣ်လၢကဟဲက့ၤခဲလၢာ်, အဝဲသ့ၣ် ပကတဲလဲၣ် ပတဲဝဲတၢ်ကတိၤလၢအလၢာ်န့ၣ် အဝဲသ့ၣ်ဘၣ်ယိၣ်လၢအပှၤတအိၣ်ဒၣ်က့ၤဘၣ်, အဝဲသ့ၣ်ဆဲး အိၣ်မူဒါက့ၤဆူညါတသ့ဘၣ်အဃိန့ၣ်န့ၣ် အဝဲသ့ၣ်ဘၣ်သ့ၣ်သ့ၣ်န့ၣ် ယတၢ်ပဲာ်ထံနီၤဖး ကအိၣ်ဒီးတၢ်ကူၣ်တရံးတခါခါန့ၣ် ယဟ့ၣ်ဒီးယတၢ်ပဲာ်ထံနီၤဖး, ယတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ဖုသုးခိၣ်ကျၢၢ်ဘီကၠီၣ်ဟဲအမါန့ၣ် သရၣ်မုၣ်နီၢ်မဲာ်အူန့ၣ် မၤသကိးတၢ်ဒီးဒုၣ်ဒါ အိၣ်လၢ NCA အထၢပူၤ အယီၤဖးသရၣ်ကၠီကပ့ၢ်န့ၣ် မၤသကိးတၢ်ဒီးဒုၣ်ဒါ အိၣ်လၢ NCA အကျါ ဘၣ်သ့ၣ်သ့ၣ်န့ၣ် မ့ၢ်အလဲၣ် ဒုၣ်ဒါကသူအီၤခူသူၣ်ဝဲဒၣ်ပှၤယီၤကဒါဘီ NCA အခိၣ်အနၢ်သ့ၣ်တဖၣ်န့ၣ်လၢ ကဟ့ၣ်ကူၣ်ထီၣ်ဝဲဒၣ် ဖုသုးခိၣ်ကျၢၢ်ဘီကၠီၣ်ဟဲအမါ ဒီးအယီၤဖး ဒ်သိးဒီး ကထၢၣ်တရံးဝဲဒၣ်ဖုဘီဒ်သိးဒီး ကနုာ်လီၤဒၣ်ဝဲလၢအထၢပူၤ ဒ်သိးဒီးကလီၤဖးဒၣ်ဝဲဒီး သုးခိၣ်ကျၢၢ်နၢၤဒါ ပှၤခံဂၤအံၤ ဖီၣ်လီၤစုသုတန့ၢ်တဂ့ၤန့ၣ် ဘၣ်သ့ၣ်သ့ၣ်ဒုၣ်ဒါကအိၣ်ဒီးအတၢ်ကူၣ်တရံးသ့ၣ်သ့ၣ်သ့လၢယတၢ်ပဲာ်ထံနီၤဖးအပူၤန့ၣ် ဘၣ်မနုၤလဲၣ်န့ၣ် သုးခိၣ်ကျၢၢ်နၢၤဒါမၠးန့ၣ် ပှၤထၢထီၣ်ဝဲလၢအမူအဒါ အလီၢ်အလၤအပူၤန့ၣ် ပှၤဆိကမိၣ်လၢကက့ၤအိၣ်က့ၤဒ်ကမျၢၢ်ဖိတဂၤ လၢတမၤတၢ်နီတမံၤမံၤလၢၤဘၣ်. ဝံၤအလီၢ်ခံန့ၣ် မ့ၢ်အိၣ်တ့ၢ်ဂၤထဲဖုသုးခိၣ်ကျၢၢ်ဘီကၠီၣ်ဟဲတဂၤလီၤန့ၣ် ပှၤလၢဒုၣ်ဒါအပှၤသ့ၣ်တဖၣ်န့ၣ် ပှၤယီၤကဒါဘီသ့ၣ်တဖၣ်န့ၣ် ကျဲၤဘၣ်က့ၤဒီးဝဲညီညီဖိလီၤ. ခီဖျိလၢ ဒ်အဝဲသ့ၣ်ဆိကမိၣ်အသိးတကဲထီၣ်ဘၣ်အဃိဒီး သုးခိၣ်ကျၢၢ်နၢၤဒါမၠးန့ၣ် တက့ၤအိၣ်က့ၤဒ်သိးကမျၢၢ်ဖိတဂၤဘၣ်. အဝဲက့ၤသူၣ်ထီၣ်က့ၤဝဲဒၣ်ကီၢ်သူလ့ၤသုးမုၢ်ဒိၣ်ဝံၤအါတဂ့ၤဆူၣ်ထီၣ်ကွ့ၢ်ကွ့ၢ်လီၤန့ၣ် အဝဲသ့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢတၢ်န့ၣ်အဃိန့ၣ်န့ၣ် ကမၤဝဲဒၣ်တၢ်ကူၣ်တရံးလၢအမါဒီးအယီၤဖး ဒ်သိးဒီးကတရံးဝဲဖုဘီလၢကျဲဒ်လဲၣ်န့ၣ် အန့ၣ်ယအိၣ်ဒီးတၢ်ပဲာ်ထံနီၤဖးဖဲန့ၣ်တခါ ပမ့ၢ်စံးလိာ်သးလၢကီၢ်သူလ့ၤခိၣ်နၢ်စဲးနီၤန့ၣ် ပကဘၣ်ဟူးဂဲၤ ပကဘၣ်တီခိၣ်ရိၣ်မဲလၢကီၢ်သူလ့ၤပူၤ, ကီၢ်သူလ့ၤဟီၣ်ကဝီၤပူၤ, ဒ်သိးသုးခိၣ်နၢၤဒါအသိးန့ၣ် သုးခိၣ်နၢၤဒါအိၣ်လၢသုးခိၣ်ကျၢၢ်အဆၢကတီၢ် အမူအဒါမ့ၢ်မနုၤလဲၣ် မၤဝဲတဲာ်တဲာ်, အလီၢ်မ့ၢ်အိၣ်လၢမ့ၢ်ဘၣ်ကျဲၤဝဲ, ဒုၣ်ဒါ 25 ဂၤဒီးကျဲၤဝဲတဲာ်တဲာ်, အလီၢ်မ့ၢ်အိၣ်လၢပှၤမ့ၢ် interview ပာ်ဖျါထီၣ်ဖျိဖျိဖျါဖျါဒီး ရှင်းပြ ကမျၢၢ်ထံဖိကီၢ်ဖိဖျိဖျိဖျါဖျါ, နသူၣ်ဒီးကီၢ်သူလ့ၤသုးမုၢ်ဒိၣ်အံၤ နတၢ်ပညိၣ်အိၣ်ဒ်လဲၣ်, နမၤလီၤဖးတၢ်ခီ, နကမၤမနုၤလဲၣ်. အဝဲတဲဝဲရှဲရှဲလီၤ ထံရူၢ်ကီၢ်သဲးတၢ်လဲၤကျဲကမၣ် ပမၤတၢ်တပၢဘၣ်အဃိန့ၣ် ပက့ၤမၤမူထီၣ်က့ၤ ကီၢ်သူလ့ၤသုးမုၢ်ဒိၣ် ဒ်သိးပမၤတၢ်ကသ့အဂီၢ်, အဝဲတဲပၠးဝဲရှဲရှဲ, ပမ့ၢ်ခိၣ်နၢ်စဲးနီၤန့ၣ် ပာ်ဖျါထီၣ်တၢ်အိၣ်သး ပမူပဒါတၢ်လၢပမၤသ့ၣ်တဖၣ် ပာ်ဖျါထီၣ် ဒ်ခိၣ်နၢ်တဂၤအတၢ်ဖံးတၢ်မၤအမူအဒါအသိး ဟူးဂဲၤလၢကီၢ်သူလ့ၤဟီၣ်ကဝီၤပူၤတဲာ်တဲာ်, ပသုတဘၣ်မၤဘံဘူသးဒီးဒုၣ်ဒါ, လဲၤဖဲသးမၤဖဲသး, ပှၤမ့ၢ်ပဲာ်ထံနီၤဖးပှၤဃီဒီးပတူၢ်လိာ်တသ့, ပှၤမ့ၢ်ပဲာ်ထံနီၤဖးပှၤဃီဒီး ပသူၣ်ဒိၣ်သးဖျိးပသးထီၣ်, လူၤကူၣ်သံလူၤမၤသံ ခိၣ်နၢ်တဘၣ်မ့ၢ်ယါန့ၣ်ဘၣ်. လၢတၢ်န့ၣ်အဃိန့ၣ်န့ၣ် မ့ၢ်အီၤလဲၣ် ပယီၤသုးမီၤစိရိၤ ဒီး NCA, KNU NCA ပှၤယီၤကဒါဘီသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီအဃိဒီး လၢတၢ်ဂ့ၢ်ဝဲန့ၣ်အဃိန့ၣ် ဘၣ်သ့ၣ်သ့ၣ်န့ၣ် ဒုၣ်ဒါကဆဲးခွဲးဒၣ်ဝဲဒၣ် ပှၤယီၤကဒါဘီဖိဒီး ပှၤယီၤကဒါဘီဖိန့ၣ် ကဟ့ၣ်ကူၣ်ထီၣ်က့ၤဝဲဒၣ်အမါဒီးအယီၤဖးသ့ၣ်သ့ၣ်သ့ ဒ်သိးဒီး ဖုဘီဒီးသုးခိၣ်ကျၢၢ်နၢၤဒါ ဖီၣ်လီၤစုသုတန့ၢ်တဂ့ၤန့ၣ် ယတၢ်ပဲာ်ထံနီၤဖးအိၣ်ဒီးဖဲန့ၣ်တခါ အနီၢ်ကီၢ်ကီၢ်န့ၣ် ထီဘိသုးခိၣ်ကျၢၢ်နၢၤဒါမၠးန့ၣ် အိၣ်ဃူဝဲဒၣ်ဖုသုးခိၣ်ကျၢၢ်ဘီကၠီၣ်ဟဲ တၢ်တခါဂ့ၤတခါဂ့ၤလၢသုးခိၣ်ကျၢၢ်နၢၤဒါမၠးမၤန့ၣ် န့ၢ်ခီၣ်တဃာ်လၢဖုဘီအတၢ်ကတိၤသ့ၣ်တဖၣ်ခဲလၢာ်လီၤ. သုးခိၣ်ကျၢၢ်နၢၤဒါမၠး ဒုးအိၣ်ထီၣ်ဒၣ်က့ၤ ကီၢ်သူလ့ၤသုးမုၢ်ဒိၣ်ဝံၤန့ၣ် က့ၤန့ၣ် က့ၤန့ၢ်က့ၤန့ၣ်ခီၣ်တဃာ်လၢဖုသုးခိၣ်ကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤလီၤ. ဖုသုးခိၣ်ကျၢၢ်ဘီကၠီၣ်ဟဲကသူၣ်ထီၣ်ပျဲၢ်ကၠီၣ်လၢအသီတဘ့ၣ် အိၣ်ထဲတဲလီၤထံၣ်မၤလၢထီၣ်ပှဲၤထီၣ်ဝဲနီတဘျီဘျီဘၣ်. ဖဲသုးခိၣ်ကျၢၢ်နၢၤဒါမၠး က့ၤဒုးအိၣ်ထီၣ်က့ၤဝဲဒၣ် ကီၢ်သူလ့ၤသုးမုၢ်ဒိၣ် အဆၢကတီၢ်န့ၣ် ဖုသုးခိၣ်ကျၢၢ်ဘီကၠီဟဲနာ်က့ဒီး က့ၤထီထီၣ်န့ၢ်က့ၤဝဲဒၣ် ကီၢ်သူလ့ၤအတစဲးလၢသးနါပှၢ်လိၤ နာ်က့လၢကျဲဒ်လဲၣ်ဃီ ပတနၢ်ပၢၢ်ခဲလၢာ်ဘၣ်, နာ်က့ပကခိးကွၢ်. နာ်က့တၢ်လၢယအဲၣ်ဒိးတဲဘၣ်ဝဲဒၣ်ကမျၢၢ် သုးမုၢ်သံၣ်ဘိ လၢသုးက့ကိးဘ့ၣ်ဒဲး, လၢယၤတဂၤယတၢ်ပဲာ်ထံနီၤဖး, လၢယၤတဂၤယတၢ်ခိးကွၢ်ဟုၣ်အပူၤန့ၣ်, မ့မ့ၢ်လၢဖုဘီအိၣ်တကပၤ, ဖုဘီအကီၢ်သူလ့ၤသုးမုၢ်ဒိၣ်တကပၤန့ၣ် အတၢ်လီၤတံၢ်ဘၣ်ယၤတအိၣ်ဒံးဘၣ်. ဘၣ်မနုၤလဲၣ် အဝဲထုးဖးသးဒီး ပှၤမၤသကိးတၢ်ဒုၣ်ဒါသ့ၣ်တဖၣ်န့ၣ်တန့ၢ်ဒံးဘၣ်. ဘၣ်တၢ်ဖီၣ်ပျံၤအီၤလၢ တၢ်ဒီသဒၢဝဲၤကျိၤခိၣ်, ဘၣ်တၢ်ဖီၣ်ပျံၤအီၤလၢ ဖုကၠီၣ်နံၣ်, ဖုကၠီၣ်နံၣ်ဖီခိၣ်န့ၣ် ဘၣ်တၢ်ဖီၣ်ပျံၤအီၤလဲၣ်န့ၣ် အထုးဖးသးဒီး NCA ပှၤယီၤကဒါဘီသ့ၣ်တဖၣ်တန့ၢ်ဒံးဘၣ်အဃိန့ၣ် အတၢ်လီၤတံၢ်လီၤမံဘၣ်ယၤတအိၣ်ဒံးဘၣ်. နာ်သက့န့ၣ် မ့မ့ၢ်လၢသုးခိၣ်ကျၢၢ်နၢၤဒါမၠးအိၣ်တကပၤန့ၣ်, သုးခိၣ်ကျၢၢ်နၢၤဒါမၠးအလီၢ်ခံန့ၣ် သုးခိၣ်ကျၢၢ်နၢၤဒါမၠးန့ၣ် တလဲၤဖီၣ်ဟုလိာ်သးဒီးမ့ၢ်အီၤလဲၣ်နီတဘျီဘၣ်. တလဲၤမၤဘံဘူသးဒီးဒုၣ်ဒါဘၣ်. သုးခိၣ်ကျၢၢ်နၢၤဒါမၠးအလီၢ်ခံန့ၣ် NCA ပှၤယီၤကဒါဘီတအိၣ်ဘၣ်. ခီဖျိလၢ NCA ခိၣ်နၢ်သ့ၣ်တဖၣ်န့ၣ် တကဲသုးခိၣ်ကျၢၢ်နၢၤဒါမၠးအဃိန့ၣ် ထုးထီၣ်ကွံာ်အီၤလၢမူဒါပူၤ. လၢတၢ်န့ၣ်အဃိန့ၣ် အဝဲအလီၢ် သုးခိၣ်ကျၢၢ်နၢၤဒါမၠးအလီၢ်ခံန့ၣ် NCA တအိၣ်ဘၣ်. မ့ၢ်အီၤလဲၣ်တအိၣ်ဘၣ်. အဝဲတလဲၤဖဲသးမၤဖဲသးလၢဒုၣ်ဒါကျါဘၣ်. တတူၢ်လိာ်ဒုၣ်ဒါတၢ်ဟ့ၣ်ကူၣ်ဟ့ၣ်ဖးဘၣ်. ထီဘိန့ၣ် အဝဲတူၢ်လိာ်ဝဲဒၣ်ထံဖိကီၢ်ဖိကမျၢၢ်အတၢ်ဟ့ၣ်ကူၣ်ဟ့ၣ်ဖး ဒီးကတူၢ်လိာ်တၢ်ပာ်ဖျါထီၣ်သး လၢယၤတဂၤယတၢ်ပဲာ်ထံနီၤဖးန့ၣ် မ့မ့ၢ်လၢသုးခိၣ်ကျၢၢ်နၢၤဒါမၠးအိၣ်တကပၤန့ၣ် တၢ်ဘၣ်ယိၣ်ဘၣ်ဘှီအလီၢ်တအိၣ်ဘၣ်. နမ့မ့ၢ်လၢဖုဘီအိၣ်တကပၤန့ၣ် တလီၤတံၢ်ဘၣ်ယၤဒံးဘၣ်. ဘၣ်မနုၤလဲၣ် အဝဲထုးဖးသးဒီး ပှၤယီၤကဒါဘီသ့ၣ်တဖၣ်တန့ၢ်ဒံးဘၣ်အဃိန့ၣ် အန့ၣ်ယၤတဂၤယတၢ်ပဲာ်ထံနီၤဖးလီၤ. မ့ၢ်ဘၣ်ဒီးဟံးန့ၢ် မ့ၢ်တဘၣ်ဘၣ်ဒီး တလိၣ်ဟံးန့ၢ်ဘၣ်. အိၣ်က့ၤဒၣ်လၢပှၤဒိကနၣ်တၢ်ဖိ သုးမုၢ်သံၣ်ဘိဒီးကမျၢၢ်သ့ၣ်တဖၣ် အတၢ်ပဲာ်ထံနီၤဖးက့ၤအဖီခိၣ်လီၤ. လၢတကတီၢ်ညါအံၤဘၣ်ဃးဝဲဒၣ်ဒီး ပဒိၣ်တဂၤအတၢ်လဲၤထီၣ်အိၣ်ဖှိၣ်လၢလီၢ်ခၢၣ်သးဒီး ဟဲက့ၤလီၤကိးဝဲဒၣ်တၢ်အိၣ်ဖှိၣ်လၢ ဘီချိဟီၣ်ကဝီၤ လၢတဲဝဲဒၣ်လၢ သုးမုၢ်ဒိၣ်ခဲလၢာ်န့ၣ် ကဘၣ်ကဲထီၣ်က့ၤဝဲဒၣ်ကီၢ်သူလ့ၤအါမံၤ ကီၢ်သူလ့ၤသုးမုၢ်ဒိၣ်တဖုဃီလီၤန့ၣ် ယနီၢ်ကစၢ်ဒၣ်ယဲ ယသးအိၣ်ဟဲပဲာ်ထံနီၤဖးပၠး ကမျၢၢ်ကီၢ်ပူၤကီၢ်ချၢ ဒီးကမျၢၢ်လၢသုးက့ကိးဘ့ၣ်ဒဲး ဒီးကမျၢၢ်လၢတၢ်လီၢ်ဟီၣ်ကဝီၤဖဲန့ၣ် မ်နသုခိၣ်နူာ်သုတလီၤတိၢ်တဂ့ၤ ဒီး ထီဘိန့ၣ်သုကသ့ၣ်နီၣ်ထီၣ်က့ၤ ပှၤမၤသုအကၠါမ့ၢ်တန့ၢ်ဘၣ်န့ၣ် ပှၤကမၤသုလၢအဆီလီၤန့ၣ် မ့ၢ်ယဒၣ် ယတၢ်ဟဲ ဟ့ၣ်ပလီၢ်ဒီးဒုးသ့ၣ်နီၣ်ထီၣ်က့ၤ ပှၤလၢအဘၣ်မူဘၣ်ဒါသ့ၣ်တဖၣ် ကမျၢၢ်မ့ၢ်ဂ့ၤ, ပှၤဘၣ်မူဘၣ်ဒါမ့ၢ်ဂ့ၤ, လၢတကတီၢ်ညါအံၤန့ၣ်လီၤ. တၢ်ဘျုး. ယွၤဆိၣ်ဂ့ၤက့ၤ ပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး. တၢ်ဘျုး ယွၤဆိၣ်ဂ့ၤ. ပတပာ်ဒ်ဒုၣ်ဒါဘၣ်, မ့ၢ်ဒၣ် ပဟံၣ်ဖိဃီဖိအပြဿနာ, ဒီပုၢ်ဒီဝဲၢ်အပြဿနာလီၤ. ခံခါတခါန့ၣ် တၢ်လၢကဘၣ်ထဲးတဲာ်လီၤသး ကဲထီၣ်တၢ်စုဆူၣ်ခီၣ်တကး သ့ၣ်တဖၣ်ညါန့ၣ် အဝဲဒၣ်ကဘၣ်ပဒ့ၣ်, ပဝဲဒၣ်ပကဘၣ်ပဒ့ၣ်, ပဘၣ်ဂုာ်ကျဲးစၢးဘၣ်. မ့ၢ်ဝံၤဒီး တၢ်လၢကဘၣ်တၢ်စံးတၢ်ကတိၤလၢဘၣ်ဒိဘၣ်ထံးဘၣ် ခံခီယၢ်ခီန့ၣ် ပကဘၣ်ပဒ့ၣ်ဟးဆှဲး ခဲအံၤန့ၣ် ပနၢ်ဟူဘၣ်န့ၣ် ပဝဲဒၣ်ပတတဲဘၣ်မ့ၢ်အဝဲသ့ၣ်န့ၣ် ပတဝ့ၢ်ဖးအဝဲသ့ၣ်နီတမံၤဘၣ်. အဝဲသ့ၣ်န့ၣ်ခီန့ၣ်ခီ ဆံးကမၣ်ပှၤ တဲလၢပဘျုးပှၤ NCA ကျဲလၢဝဲဒၣ်, NCA ကျဲတၢ်ဝံၤတဖၣ်ယဲၢ်လံန့ၣ် အဝဲအိၣ်တ့ၢ်ဝဲ ပတဲတဘၣ်ဘၣ်မ့ၢ် ပမ့ၢ်တဲန့ၣ်မ့ၢ် အမ့ၢ်ဝဲအိၣ်တ့ၢ်ဝံၤဃီတဲတဘၣ်ဘၣ်. ပဝဲဒၣ်ဃီပပာ်တ့ၢ်ဖးယံာ်လံ ပလဲၤလံ. အဃိန့ၣ် ပခီပညီန့ၣ် တၢ်သ့ၣ်တဖၣ်ညါန့ၣ် ပအဲၣ်ဒိးလၢပာ်တ့ၢ်ဖးကမၣ်လိာ်သးဘၣ်. အဝဲသ့ၣ်န့ၣ် ပအဲၣ်ဒိးလၢပာ်တ့ၢ်ဖးကမၣ်လိာ်သးဘၣ်. ဆူမဲာ်ညါန့ၣ် မ့ၢ်ကဲထီၣ်ကီၢ်သူလ့ၤသုးမုၢ်ဒိၣ်တခါန့ၣ် အဝဲသ့ၣ်န့ၣ် ဘၣ်မ့ၢ်သုးဂ့ၢ်တခါခါမ့ၢ်ဂ့ၤ တမ့ၢ် တကဲတခါခါမ့ၢ်ဂ့ၤသ့လီၤ. အဃိန့ၣ် လၢ ကမူၣ်သ့ၣ်တကပၤန့ၣ် စ့ၢ်ကီးယလဲၤဝံၤလံ ယကျဲၤ ယတၢ်ပူၤအဝဲသ့ၣ်ဝံၤ အဝဲသ့ၣ်နၢ်ပၢၢ်လံ အဝဲသ့ၣ်ဘီကျိမ့ၢ်ကျဲ တဆီဆီပကဒုးနၢ်ပၢၢ်လိာ်သး ဆူညါန့ၣ် ဒ်သိးဒီးတၢ်မၤလၢပမၤအိၣ် တၢ် တၢ်မၤအသးလၢပကဘၣ် နၢ်ပၢၢ်ထံအီၤသ့ၣ်တဖၣ်ညါန့ၣ် ပမ့ၢ်နၢ်ပၢၢ်ထံထံဒီး ပကဘၣ်ဆီၣ်ထွဲဖဲလဲၣ်, ပကဘၣ်ဟ့ၣ်တၢ်ဒ်လဲၣ်န့ၣ် ပနၢ်ပၢၢ်တခီကအိၣ်န့ၣ်လီၤ. ဘၣ်ဃးတၢ်အံၤန့ၣ်န့ၣ် ပဒုးတဲမတဲလၢ ပတပာ်လၢ ဒုၣ်ဒါလိာ်သးဘၣ်, မုၢ်တနံၤန့ၣ် ပကဘၣ်ပာ်ဖှိၣ်ပကတီၢ်ဝဲလဲၣ် ဖဲကီၢ်သူလ့ၤတမံၤတမံၤခဲလၢာ်မး, ဒီးဖဲန့ၣ် ပှၤဒူပှၤပိာ်မုၣ်န့ၣ် ပသုးခိၣ်ကျၢၢ်ခံဂၤတဂၤ ဘီကၠီၤဟဲ အတၢ်နါပှၢ်န့ၣ် သုကထံၣ်လီၤ. ကီၢ်သူလ့ၤသုးမုၢ်ဒိၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်, ဒီးကဟဲဝဲဒၣ် ကီၢ်သူလ့ၤသုးမုၢ်ဒိၣ် ကဟဲဝဲဒၣ် DKBA တခိၣ်, ကဟဲဝဲဒၣ် KNU တခိၣ်, တၢ်ဝဲန့ၣ် ဒ်မနုၤကဟဲဝဲဒၣ်န့ၣ် ခဲလၢာ်န့ၣ် ပှၤကီၢ်သူလ့ၤ ကညီကယဲၢ်န့ၣ် ကညီဖိကီၢ်သူလ့ၤခဲလၢာ် BGF အပၢ်ဝဲခဲလၢာ်န့ၣ် ကဘၣ်ဟဲက့ၤခိၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်အဖီလာ်ခဲလၢာ်လီၤ. တုၤလၢပပာ်ဖှိၣ်သးဝံၤလံန့ၣ် BGF တဒူလၢမ့ၢ်ပာ်ကၠီၤသးန့ၣ် အဝဲဒၣ်န့ၣ် ကဘၣ်အိၣ်တၢ်တဲ ပတပာ်လၢ ခီပညီကီၢ်သူလ့ၤသုးမုၢ်ဒိၣ်ဖိဘၣ်, သုမ့ၢ်ကီၢ်သူလ့ၤသုးမုၢ်ဒိၣ်ဖိ သုမ့ၢ်သူတၢ်ကညီအနီၢ်တယၢ်ဝဲအံၤတဘ့ၣ်ဃီန့ၣ် ဟဲက့ၤ ပက့ၤပာ်ဖှိၣ်သးဖဲအံၤ ပကဂဲၤလိာ်သးလၢ ကန့ၢ်က့ၤ ပကထံၣ်လီၤက့ၤ federal democracy ကီၢ်သူလ့ၤ အဃိန့ၣ် ပကဂဲၤလိာ်ဝဲဒၣ် အဃိန့ၣ် ခီဖျိန့ၣ် လဲၤလံမး အဃိန့ၣ် ခဲဒုးလၢၤဘၣ် ခဲအိၣ်ဒီး ခဲန့ၣ်လၢ တၢ်တလီၤပလိာ်ဘၣ်န့ၣ် အိၣ်ဘၣ်ဆၣ်သနာ်က့ တၢ်ဝဲတပ့ၤတၢ်အဆိကတၢၢ်ဘၣ် ထဲထဲသုတဲကိးဂၤဒဲးလီၤ. အဃိန့ၣ်ဒီး တုၤလၢခီကရၢဝံၤဝဲအံၤန့ၣ် ပှၤလၢ ပခိၣ်ပနၢ်ကျါန့ၣ် ကဘၣ်အိၣ်ဘှံးတပူၤညါ 70 ဘျဲၣ် 70 လါဘျဲၣ်ကန့ၣ် ဘၣ်အိၣ်ဘှံးခဲလၢာ်ခဲဆ့လီၤ. ကထီၣ်ဝဲပှၤသးစၢ်လီၤ. ပမုၢ်လၢ်လၢပှၤသးစၢ်ကထီၣ်လၢဂ့ၤလီၤ. ပှၤသးစၢ်မ့ၢ်ထီၣ်ဝဲန့ၣ် ခီပညီန့ၣ် အဝဲသ့ၣ်တၢ်စံၣ်သီ တၢ်စံၣ်န့ၣ် ခဲကနံၣ်ဒဲး လ့ၣ်မ့ၢ်လဲၣ် ဝဲဒၣ်ပဝဲသူၣ်က့သးပှၢ်ဝဲန့ၣ် နမ့ၢ်အထိုင်နီၤအံၤဝဲနီၤ ပှၤန့ၣ် လှုပ်ရှားမှု လၢထိုင်နီၤလဲၣ် က့ၤဃီၤတၢ်လၢထိုင်နီၤလဲၣ် လူငယ်တွေ တက်မှ လူငယ်တွေ နေရာယူမှ ရှေ့ဆက်ရမယ့် ဖြစ်ပြီးတော့ ဘယ်လိုပြောမလဲ လဲၣ်